ဝၤလီၤ. ပဒီပုၢ်ဒီဝဲၢ်လၢ line ခိၣ်သ့ၣ်တဖၣ်ဒုဒီး ကမ့ၢ်စ့ၢ်ကီး ဂီၤလၢအဂ့ၤ နၤလၢအဂ့ၤ ခဲလၢာ် ဟ့ၣ်တၢ်ဆၢဂ့ၤဆၢဝါ လၢပကစၢ်ယ့ၣ်ၡူးခရံာ်အမံၤအပူၤလီၤ. မဟါကၢၢ်အခီ ယတၢ်ဆိကမိၣ်ဟဲပၢၢ်ထီၣ်ဝဲဒၣ် ဒ်ပတၢ်အိၣ်ဖှိၣ်သရၣ်, ပသရၣ်ဒိၣ်, ပတၢ်အိၣ်ဖှိၣ်အခိၣ်လၢအမ့ၢ်ကစၢ်ယ့ၣ်ၡူးခရံာ်, ခရံာ်ဒီးတၢ်အိၣ်ဖှိၣ် ဃူဃူဒီးသးဆံးဒီးခီၣ် ဒ်ပမ့ၢ်ကစၢ်ယွၤအပှၤမၤသကိးတၢ်သ့ၣ်တဖၣ်အသိး သးတဖျၢၣ်ဃီလၢယွၤအတၢ်မၤအပူၤန့ၣ် ယသ့ၣ်နီၣ်ထီၣ်က့ၤဖဲပလဲၤဘါယွၤလၢဖံဆါအဟံၣ် အလံာ်မ့ၣ်ဖိ 29 နံၣ်အနံၣ်အိၣ်ဖျဲၣ်ဆၢက့ၤအဆၢကတီၢ်အခါ, ဖဲန့ၣ်ဘၣ်တၢ်ဒုးသန့ၤက့ၤစ့ၢ်ကီးပှၤ လၢတလါညါအံၤစ့ၢ်ကီး တၢ်ဒုးတၢ်အီၣ်ဒီးတၢ်ဘါထုကဖၣ်အတၢ်ရဲၣ်တၢ်ကျဲၤစ့ၢ်ကီး, ကဒီးဆူပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးသ့ၣ်တဖၣ်အစုပူၤအဃိလီၤ. အဃိဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်ဂ့ၢ်လၢယဆိကမိၣ်ထီၣ်က့ၤအီၤ အကျါတခါဒ်သရၣ်ဒိၣ် နီၢ်စၤရၣ်ဝဲစံးကတိၤတ့ၢ်လံဝဲလံ, ပဝဲဒၣ်ပှၤခရံာ်ဖိ ပစုပကဝဲၤ ပခးအီၤဒ်န့ၣ် တလီၤတဲာ်ဒီးတတုၤဖဲတၢ်ပာ်ဖီဒီးလီၤတဲာ်ဆူဟီၣ်ခိၣ်လိၤဒီးပိာ်ဖးမး. ပဝဲပှၤခရံာ်ဖိ ပသးအတၢ်ဒုးပစုပကဝဲၤ တၢ်ဒုးတၢ်အီၣ်တၢ်ဘါထုကဖၣ်န့ၣ် တုၤဝဲဒၣ်ဆူမူခိၣ်န့ၣ်လီၤ. အဝဲအံၤတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. အဃိဒီးဖဲမဟါကၢၢ်ဟါခီလီၤ. ပဟံၣ်ဖိဃီဖိပပုၢ် သရၣ်သးဒ်ဒီး အမၢဒီးအဖိမုၣ်တဖၣ်လၢတၢ်လဲၤဒုးနဲၣ်လီၤတ့ၢ်လီၤဆဲးက့ၤစ့ၢ်ကီး အနလိၤလၢန့ၣ်ပၠံၤဒီးအသိးစ့ၢ်ကီးန့ၣ်န့ၣ် ယတၢ်ဆိကမိၣ်ဟဲနုာ်စ့ၢ်ကီးဒ်လဲၣ်န့ၣ် တလါညါအံၤ တဘျီညါအံၤ တကတီၢ်ဒီးနၣ်ရံၣ်ခဲအံၤ ဖဲအံၤစ့ၢ်ကီးလၢတၢ်ပာ်စီဆှံတၢ်သးကတီၢ် တၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤန့ၣ် မ့ၢ်ကဘၣ်မတၤအကျဲလဲၣ်. ယဆိကမိၣ်ဆိပာ်စၢၤမးနီၤ, မ့ၢ်ကဘၣ်ယၤဧါ, ကဘၣ်က့ၤသရၣ်သးဒ်ဧါ, မ့ၢ်ဘၣ်သရၣ်သးဒ်ဒီး သရၣ်သးကျၢၤဘၣ်ဘါထုကဖၣ်ဒီးလီၤ. ဒ်န့ၣ်အသိးမးနီၤ သရၣ်သးကျၢၤဘါထုကဖၣ်အီၤန့ၣ်န့ၣ် မ့ၢ်လဲၤတုၤဆူမူခိၣ်ဧါ, မ့ၢ်လဲၤကတၢၢ်လၢတၢ်ပာ်ဖှိၣ်အအိၣ်အသးစ့ၢ်ကီးဒ်န့ၣ်မးနီၤ. ဒ်န့ၣ်အသိးတဘျီဘျီ မ့ၢ်ဘၣ်လၢတၢ်ကစီၣ်လၢ တၢ်ပာ်စီဆှံသးထူကလုၢ်ယွၤကထါသနာ်က့န့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ကတုၤလၢမၤမၤသရၣ်မုၣ်စၢ်လါမုၣ် အထါစံးထီၣ်ပတြၢၤက့ၤ တယုၢ်ဘၣ်တယုၢ် အတ့ပေါင်းချုပ် တရားဟောပေါင်းချုပ် လၢအပူၤစ့ၢ်ကီး မ့ၢ်ကကတၢၢ်ဖဲန့ၣ်ဧါ. ဒ်လဲၣ်ဂ့ၤဒ်လဲၣ်ဂ့ၤမးနီၤ တၢ်ခဲလၢာ်ခဲလၢာ်န့ၣ် ပစံးထီၣ်ပတြၢၤကစၢ် အတၢ်အဲၣ် အတၢ်က့ၤခီၣ်က့ၤ အတၢ်ပှဲၤက့ၤပှၤ လၢအမ့ၢ်တၢ်ခီၣ်ထံးတၢ်ကတၢၢ်အိၣ်လၢအစုပူၤအဃိလီၤ. ဒီးမဟါကၢၢ်အခီကဒီးလီၤ. မဟါကၢၢ်အခီကဒီးန့ၣ်န့ၣ် ဖဲယဆိကမိၣ်ထီၣ်တၢ်ဒ်န့ၣ်အသိးဆၢကတီၢ်အခါန့ၣ်န့ၣ် ယဖိဒိၣ်ခွါသရၣ်မုၣ်စ့ၣ်စ့ၣ်တဲဝဲဒၣ် အပၢ်တဲလီၤဝဲဒၣ် မနတံ ဟ့ၣ်တၢ်ကစီၣ် ခဲမုၢ်ဆ့ၣ်ကလၢတၢ်ပာ်စီဆှံသးကတီၢ် ဒီးဖဲန့ၣ်သရၣ်မုၣ်မုၢ်လ့တီသနာ်က့န့ၣ်န့ၣ် ဟဲဒုးနဲၣ်အတၢ်ဆူးတၢ်ဆါဒီးလၢကသံၣ်ဒဲး လၢကသံၣ်သရၣ်သးသမါအိၣ်ဒီး ယဲသးကဖဲးယခိၣ်တစဲးဖိ ယတဲမးသရၣ်မုၣ်ဧၢ, နဲနၤနဖျိထီၣ်ကီၢ်စီထံလဲၣ် စ့ကၠိလၢပမဲာ်ညါမးနီၤ. အဃိန့ၣ် နတၢ်လဲၤခီဖျိအါန့ၢ်ကီးပဝဲဒၣ်တစဲး, ပဝဲပမ့ၢ်လၢနပုၢ်အဃိန့ၣ်န့ၣ် ပဝဲဒူၣ်ဖိထၢဖိ တလါညါအံၤစ့ၢ်ကီးသရၣ်က့န့ၣ် သရၣ်ဒိၣ်ဟ့ၣ်ပှၤဒီးဆၢထၢၣ်လၢတၢ်ပာ်စီဆှံသးကတီၢ်, အဃိန့ၣ်န့ၣ် ပကမၤသကိး အဝဲဒၣ်ဒ်ဝဲတၢ်တဲမၤလၢနၤအီၤ, တဲမၤလၢနၤအီၤဒၣ်, ယတဲနဟဲဘၣ်ဝဲတၢ်မ့ၢ်တၢ်ဆိၣ်ဂ့ၤလၢနဂီၢ်လီၤ. အဃိန့ၣ်မၤသကိး, အဝဲတအၢၣ်လီၤဒုးတအၢၣ်လီၤဝဲဘၣ်, ဘၣ်ဆၣ်သနာ်က့န့ၣ်ဒီး ယပာ်သူၣ်ပာ်သးကွၢ်မ့ၢ်မၤတမၤဒီး ယဆၢတဲာ်အီၤတဘၣ်ဒံးဘၣ်. ဒီးယပာ်သူၣ်ပာ်သးလၢအဝဲအဖီခိၣ်တစဲးတစဲး, ဘၣ်ဆၣ်လၢတစိၢ်ပှၤကတီၢ်န့ၣ်န့ၣ် အဝဲဟံးထီၣ်အီၤလံာ်တဘ့ၣ်, အလံာ်လၢဟးဝံအထီဘိယနၢ်ပၢၢ်လၢ တၢ်မ့ၢ်လီၤဘၣ်အီၤဒီး ကမၤဝဲကစီဒီလီၤ. တၢ်ဖးဟးဒီးဖးဝဲဒီးစိာ်ဝဲဒီးဝံဝဲအဃိန့ၣ်န့ၣ်, ဒီးအိးထီၣ်ဝဲအလံာ်တဘ့ၣ်န့ၣ် ဖးဝဲ, ဖးဝဲတဆီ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 ဝံၤဒီး တုၤလၢဟါခီ ဆဲးကျၢဒီးအသကိးတရၢယၤခီယၤခီ ဝံၤဒီး ဟဲဆူယအိၣ်တဲ ဒ့ခွါသရၣ် ဝံသးစူၤလီၤနီၤ, ခဲမုၢ်ဆ့ၣ်ဒီးယကဘၣ်က့ၤလီၤဧါသ့, ခဲမုၢ်ဆ့ၣ်ဒီးယဘၣ်က့ၤလီၤဧါသ့, ယတဲမၤသရၣ်မုၣ် နသးက့ၤခဲမုၢ်ဆ့ၣ်န့ၣ်, ခဲနပုၢ်သရၣ်သးဒ်အီၤလဲၤဆူန့ၣ်ပၠံၤဒီးလဲၤဒုးနဲၣ်အဖိမုၣ်, ဒီးနဲဒၣ်နလဲၤဒုးနဲၣ်နသးဒီးကသံၣ်သရၣ်န့ၣ် မ့ၢ်နတၢ်လီၤတံၢ်လီၤဆဲးအိၣ်ယါ, ဒီးနကသံၣ်သီစ့ၢ်ကီးသ့ၣ်တဖၣ်အတၢ်အိၣ်သး, တဲဝဲခဲကၢၢ် ပကလဲၤဒီး ပကဘၣ်လဲၤဒုးနဲၣ်ပသးခဲကၢၢ်အဃိန့ၣ် ယမ့ၢ်ဟဲက့ၤစ့ၢ်ကီးန့ၣ် တၢ်ကလီၤတံၢ်လီၤဆဲးစ့ၢ်ကီးကအိၣ်ဝဲဒၣ်လီၤ. ပကတဲလၢအဖုၣ်လီၤ. အဝဲဒၣ်က့ၤတုၤတဲဝဲဒၣ် ဒ့ခွါသရၣ်ဧၢ ဘၣ်က့ၤဒၣ်နၤလီၤ. ဒီးခဲမုၢ်ဆ့ၣ်ဒ်လီၤတံၢ်လၢကသံၣ်သရၣ်ဟ့ၣ်ယၤလၢတၢ်အဆၢလၢအမ့ၢ်ကသံၣ်တလါအဂီၢ်လံ. အဃိန့ၣ် ခဲမုၢ်ဆ့ၣ်ယကက့ၤဒီးယသကိးလီၤ. ယကအိၣ်တ့ၢ်တဂၤခဲ ယက့ၤတဘၣ်ဘၣ်, ယက့ၤတဘူၣ်ဘၣ်. ယတဲတၢ်ဘျုးလီၤ. မ့ၢ်ဒ်န့ၣ်ဒီး တၢ်လၢအခီၣ်ထံးလၢအမ့ၢ်တၢ်မၢလီၤဝဲန့ၣ်န့ၣ် ဘၣ်က့ၤဒၣ်တၢ်ဘၣ်ဝဲစ့ၢ်ကီးအဃိလီၤ. အဃိဒီး တၢ်ပာ်စီဆှံထီၣ်သး တၢ်စံးဘျုးက့ၤယွၤ တၢ်ဘူၣ်ထီၣ်ဘါထီၣ်အတၢ်ကျဲ တကတီၢ်အံၤန့ၣ် ယဖိဒိၣ်ဘုၣ် သရၣ်မုၣ် အဲၣ်အူစ့ အဝဲဒၣ်တဲ နတၢ်ကစီၣ်န့ၣ် နတၢ်ဂ့ၢ်မနုၤလဲၣ်. နတၢ်ဂ့ၢ်မနုၤလဲၣ်. ဒီးဖဲန့ၣ် ယဆိကမိၣ်ဝဲမ့ၢ်ကမ့ၢ်ကဘၣ်ပၢၤလီၢ်ဆ့ၣ်နီၤအဃိဧါ, ဘၣ်ဆၣ်တမ့ၢ်ဘၣ်. လၢတၢ်သံကွၢ်ဝဲအပူၤစ့ၢ်ကီးန့ၣ် ယတဲအီၤ, တၢ်ဂ့ၢ်န့ၣ်မ့ၢ်ဒၣ် တနံၤဘၣ်တနံၤဃုာ်ဒီးကစၢ်ခရံာ်ဆူတၢ်မၤနၢၤလီၤ. မ့ၢ်ထီဘၣ်ဖုးလၢနဂီၢ်န့ၣ် မၤဖုၣ်လီၤအီၤလၢဃုာ်ဒီးခရံာ်ဆူတၢ်မၤနၢၤ မ့ၢ်ထီဒံးအီၤန့ၣ်ဒီး မၤလီၤတၢ်မၤနၢၤသၢဖျၢၣ်လီၤ. ယတဲအီၤဒ်န့ၣ်, ဒ်န့ၣ်ဘၣ်မနုၤအဃိလဲၣ်န့ၣ် ပမၤလိဘၣ်စ့ၢ်ကီးတ့ၢ်လံတၢ်စံၣ်တဲၤတဲလီၤဒီးသရၣ်ဒိၣ်ဟဲ သိၣ်လိပှၤလံၤလံၤလၢကၠိန့ၣ်န့ၣ် သုတၢ်ဂ့ၢ်န့ၣ် မ်သုတထီတဂ့ၤ. မ့ၢ်အိၣ်တဖျၢၣ်ဂ့ၤ ခံဖျၢၣ်ဂ့ၤ သၢဖျၢၣ်ဂ့ၤန့ၣ် ဂ့ၤဒၣ်တက့ၢ်လီၤ. အဃိန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ်န့ၣ် ယဆိကမိၣ်လၢတၢ်ဂ့ၢ်အါမံၤအပူၤ မ့ၢ်ယဖိဒိၣ်မုၣ်အါမံၤကမၤတၢ်မနုၤလဲၣ် ကိးလီၤသးဒီပုၢ်ဒီဝဲၢ်သ့ၣ်တဖၣ်တယံာ်ဘၣ်. အဝဲသ့ၣ်တဖၣ်ထုးထီၣ်ဝဲဒၣ်တၢ်သးဝံၣ်တယုၢ်မုၢ်ကၢၢ်လၢအသးဝံၣ်သကိးဝဲဒၣ် အဒီပုၢ်ဒီဝဲၢ်ဖိသ့ၣ်တဖၣ် ဝံၤဒီး ကၠီသကိးက့ၤဝဲဒၣ်ဒီးတၢ်ခဲလၢာ်ခဲဆ့န့ၣ်ဒီး လၢတၢ်ပာ်စီဆှံထီၣ်သးတၢ်ဘါတကတီၢ်န့ၣ် အဝဲသ့ၣ်တဖၣ်လုၢ်ထီၣ်ပာ်စီဆှံဘၣ်က့ၤဝဲဒၣ် လံာ်သးဝံၣ် ထါလံာ်သးဝံၣ်ကစၢ်ယွၤ စံးထီၣ်ပတြၢၤဘၣ် ကစၢ်ယွၤလၢ ပကနာ်အီၤဒီး ကဲထီၣ်တၢ်သးမံ တၢ်သးမုာ် သးတၢ်အီၣ်တၢ်အီ သးလၢပှီၢ်ပှဲၤက့ၤဒီးအဆၣ်ဂံၢ်ဘါ လၢပဖိပလံၤသ့ၣ်တဖၣ်အံၤ ကစၢ်ယွၤအံၤန့ၣ် သးအီၤတၢ်ကူၣ်သ့ တၢ်သ့ၣ်ညါ လၢတနၤမုၢ်အတီၢ်ပူၤစ့ၢ်ကီးန့ၣ်န့ၣ် တၢ်သးဝံၣ်တယုၢ်အဖျၢၣ်ယုၢ်ကွံာ်ကဲထီၣ်ဘၣ်ဝဲဂ့ၤဘၣ်ဘၣ်အဃိဒီး လုၢ်ထီၣ်ဒီးစံးဘျုးဒီးမၤလၤကပီၤဘၣ်ကစၢ်ယွၤအဃိန့ၣ်လီၤ. အဝဲမ့ၢ်ကစၢ်ယွၤမၤတၢ်ခဲလၢာ် လၢစှၤနၣ်ရံၣ်ဖိစ့ၢ်ကီးဒၣ်လဲာ် ကဲထီၣ်က့ၤတၢ်သးခုကစီၣ်အမုၢ်ဖးဒိၣ်အဃိလီၤ. အဃိန့ၣ်ဒီး မုၢ်တဟါညါအံၤန့ၣ် ယတၢ်ဂ့ၢ် ပတၢ်ဂ့ၢ် မ့ၢ်ဒၣ် တနံၤဘၣ်တနံၤ ဃုာ်ဒီးကစၢ်ခရံာ် ဆူတၢ်မၤနၢၤလီၤ. သုမ့ၢ်မၤအါထီၣ်အီၤသ့လီၤ. သုမ့ၢ်မၤဖုၣ်လီၤဒီးန့ၢ်အီၤလီၤ. အိၣ်ဒၣ်လၢပစုပူၤခဲလၢာ်လီၤ. အဃိဒီး မုၢ်တဟါညါအံၤန့ၣ် ကစၢ်ယွၤမၤတၢ် လၢယဂီၢ်အဃိဒီး ယစံးဘျုးကစၢ်ယွၤလီၤ. ယစံးဘျုးဘၣ်က့ၤ ပဝဲဒၣ်ခရံာ်အတၢ်အိၣ်ဖှိၣ် တဖုစ့ၢ်ကီး လၢအဟ့ၣ်ပဝဲဒၣ် ပဒူၣ်ဖိထၢဖိသ့ၣ်တဖၣ်လၢတၢ်ဆၢကတီၢ် တၢ်ခွဲးတၢ်ယာ်လၢအဂ့ၤဝဲဒီး ကဲထီၣ်တၢ်သးခုကစီၣ် အတၢ်မၤလၤကပီၤကစၢ်ယွၤ လၢတလါဘၣ်တလါစ့ၢ်ကီး လၢပအိၣ်ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ်အဃိလီၤ. မ်ဒ်န့ၣ်အသိးကိးန့ၣ်ညီနုၢ်ပကတိၤသကိး ပနၢ်ဟူစ့ၢ်ကီး ယတမ့ၢ်ပှၤလၢပှၤပှဲၤဘၣ်. အဝဲအံၤတမ့ၢ်လၢပတဲဆိဘၣ်. မ့ၢ်ဒၣ်ကစၢ်ယ့ၣ်ၡူးခရံာ်တဲစ့ၢ်ကီးပှၤလၢအဆိလီၤ. ပှၤလၢပှၤပှဲၤလၢဟီၣ်ခိၣ်ချၢန့ၣ်တအိၣ်နီတဂၤဘၣ်. ယဲစ့ၢ်ကီးသနာ်က့န့ၣ် ယတလၢတပှဲၤဘၣ်. ပှၤလၢအပှဲၤန့ၣ်မ့ၢ်ဒၣ်ကစၢ်ယွၤတဂၤလီၤ. ဒီးပမ့ၢ်မၤလိကဒီးလံာ်မးသဲအဆၢဖးဒိၣ် 5 အဆၢဖိ 48 န့ၣ်န့ၣ် တဲဘၣ်ကဒီးစ့ၢ်ကီးပှၤ, မၤသးဒ်န့ၣ်ဒီးဒ်သုပာ်အီၤလၢမူခိၣ်လၢထီၣ်ပှဲၤထီၣ်အသိးန့ၣ် လၢထီၣ်ပှဲၤထီၣ်ကဒီး ဒ်သုပာ်အီၤလၢမူခိၣ်အသိး. အဃိဒီး ပတလၢတပှဲၤသနာ်က့ ပလၢထီၣ်ပှဲၤထီၣ်စ့ၢ်ကီးသ့ဝဲ, လၢပအိၣ်စ့ၢ်ကီးဒီး တၢ်မၤစီဆှံလၢပသး မ့တမ့ၢ်တၢ်ပာ်စီဆှံထီၣ်ပသး ဒ်ကစၢ်ယ့ၣ်ၡူးခရံာ်စံးဘၣ်ပှၤအသိးလီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တုၤယဟဲတစု. အဃိဒီး ပပာ်စီဆှံထီၣ်သကိးပသးတဘျီဘၣ်တဘျီန့ၣ်န့ၣ် လၢပှဲၤလံဧါ, ယသံကွၢ်လီၤက့ၤယသး, ပသံကွၢ်လီၤက့ၤစ့ၢ်ကီးပသး, တလၢတပှဲၤဒံးဘၣ်. ခဲကတလါပာ်ကဒီး ခဲကတသီပာ်ကဒီး ခဲတနွံပာ်ကဒီး, လါ September တလါအံၤ ပပာ်အီၤဝံၤလံ, လါ October ခဲကပာ်ကဒီးလီၤ. ပဘၣ်ပာ်အီၤပတုာ်ဒၣ်လၢကစၢ်ယ့ၣ်ၡူးခရံာ် ဟဲဝဲ ဒီးအလၤကပီၤအမုၢ်တနံၤစ့ၢ်ကီးလီၤန့ၣ် ယနၢ်ပၢၢ်အီၤစ့ၢ်ကီးဒ်န့ၣ်အသိးလီၤ. အဃိဒီးလံာ်ကလီးစဲတဘ့ၣ်အံၤန့ၣ်န့ၣ် ယကွၢ်က့ၤအဝဲ အ background န့ၣ်န့ၣ် ယနၢ်ပၢၢ်အီၤလၢအမ့ၢ်စီၤပီလူးအတၢ်ကွဲးန့ၢ်ပှၤကလီးစဲဖိသ့ၣ်တဖၣ်န့ၣ်လီၤ. လံာ်ကလီးစဲဖိန့ၣ် ပဖးအိၣ်ဒၣ်လွံၢ်ဆၢဒိၣ်လီၤ. ယဖးအီၤတဆီတဘၣ်တဆီန့ၣ်န့ၣ် ယမၤန့ၢ်တၢ်သးခု တၢ်သူၣ်မံတၢ်သးမုာ် တၢ်သူၣ်ကဆှဲတၢ်သးကဆှီ လၢယဂီၢ်ဒိၣ်မးလီၤ. အဃိဒီးယဃုထၢတၢ်ဂ့ၢ်ဝဲအံၤဒီး ယဃုထၢစ့ၢ်ကီး လံာ်ကလီးစဲဝဲအံၤစ့ၢ်ကီး လၢတကတီၢ်အံၤ တၢ်စံးဘျုးဒီးတၢ်ပာ်စီဆှံက့ၤသးအဂီၢ်န့ၣ်လီၤ. ပထံၣ်လၢစီၤပီလူးအတၢ်မၤသကိးတၢ်ဒီး စီၤအနံၤၡ့မုၣ်, စီၤဖံလ့မိၣ်သ့ၣ်တဖၣ် လၢတၢ်ဂ့ၢ်အံၤစ့ၢ်ကီးအဂီၢ်, လၢတၢ်မၤသကိး တၢ်သးခုကစီၣ်တၢ်ဖံးတၢ်မၤအဂီၢ် ဆူကလီးစဲဖိသ့ၣ်တဖၣ်ဒီး ကလီးစဲတၢ်အိၣ်ဖှိၣ်အဂီၢ်စ့ၢ်ကီးအဃိလီၤ. ဘၣ်မနုၤအဃိလဲၣ်န့ၣ် ပကွၢ်ကဒါက့ၤအတၢ်လဲၤခီဖျိ အတၢ်မ့ၢ်တၢ်စ့ၢ်ကီးလၢအစိၤဆၢကတီၢ်ဒီးအဝဲန့ၣ်န့ၣ် သရၣ်သမါလၢအမ့ၢ်ပှၤလၢအသိးကမၣ်သီကမၣ်တၢ်သ့ၣ်တဖၣ် နုာ်လီၤဝဲဒၣ်ဆူတၢ်အိၣ်ဖှိၣ်အပူၤ စံၣ်တဲၤတဲလီၤတၢ်သိၣ်လိတၢ် လၢပှၤကလီးစဲဖိသ့ၣ်တဖၣ် ကစူၢ်ကမၣ်နာ်ကမၣ်ဘၣ်စ့ၢ်ကီး တၢ်သိၣ်ကဒံမ့ၢ်သကဒါချၢအဂီၢ်စ့ၢ်ကီးအဃိန့ၣ် စီၤပီလူးကွဲးလံာ်ပရၢတဘ့ၣ်အံၤအပူၤ တၢ်ကံၢ်စီလၢပဒိးန့ၢ်ဘၣ်အီၤစ့ၢ်ကီးန့ၣ်န့ၣ် မ့ၢ်တၢ်အိၣ်မူအတၢ်မၤန့ၢ်မၤနၢၤခဲလၢာ်လၢပှၤလၢဟ့ၣ်ပှၤတၢ်က့ၢ်ကီက့ၤသ့န့ၣ် မ့ၢ်ဒၣ်ထဲလၢ ကစၢ်ယ့ၣ်ၡူးခရံာ်တဂၤဧိၤအပူၤအဃိလီၤ. မ်ဒ်န့ၣ်အသိးစ့ၢ်ကီးအဃိန့ၣ်န့ၣ် မုၢ်ထါညါအံၤတၢ်အုၣ်က့ၤခီၣ်က့ၤလၢပန့ၢ်ဘၣ်လၢ ပကစၢ်ယ့ၣ်ၡူးခရံာ် အသွံၣ်စီဆှံလၢအပှ့ၤထီၣ်က့ၤပှၤ ကစၢ်ခရံာ်စံးစ့ၢ်ကီးတ့ၢ်လံဝဲ မ့တမ့ၢ်လၢယၤဘၣ်ဒီး သုမၤတၢ်တသ့ဘၣ်တၢ်နီတမံၤဘၣ်. ယဲဒၣ်အံၤမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်လၢယၤဘၣ်ဒီး ပှၤတလဲၤဘၣ်ဆူပၢ်အိၣ်နီတဂၤဘၣ်. အဃိတနံၤညါအံၤတၢ်ခီၣ်ထံး ယွၤလၢယ့ၣ်ၡူးခရံာ်အပူၤ တနံၤညါအံၤတၢ်အုၣ်က့ၤခီၣ်က့ၤ တနံၤညါအံၤလၢပဝဲဒၣ်ပသးပူၤစ့ၢ်ကီး ယွၤအသးစီဆှံ အတၢ်အိၣ်ဆိးပၢပှၤသိၣ်ပှၤသူပှၤဘှီပှၤ တနံၤညါအံၤ ပဝဲပှၤစူၢ်က့ၤနာ်က့ၤကစၢ်ခရံာ်ကိးဂၤဒဲးစ့ၢ်ကီးသ့ၣ်တဖၣ် ပဘၣ်ထီၣ်သကိးသးတၢ်ဒုးလီၤ. သးတၢ်ဒုးလၢတနံၤညါအံၤစ့ၢ်ကီးန့ၣ် ပဒုၣ်ပဒါအိၣ်ဝဲစ့ၢ်ကီးအမး တၢ်အၢတၢ်သီဒိၣ်ကတၢၢ်ပဒုၣ်ပဒါန့ၣ်မ့ၢ်ပနီၢ်ကစၢ်. အဃိဒီးမ့တမ့ၢ်လၢပတၢ်ဟံးန့ၢ် တၢ်စီတၢ်ဆှံလၢ ခရံာ်သွံၣ်စီဆှံပူၤဘၣ်အဃိန့ၣ် တနံၤညါအံၤပဒုၣ်ပဒါ ပမၤန့ၢ်မၤနၢၤအီၤဘၣ်ကသ့ဧါန့ၣ် အဝဲန့ၣ်မ့ၢ်တၢ်သံကွၢ် လၢပဝဲဒၣ်ပှၤစူၢ်က့ၤနာ်က့ၤလၢကစၢ်ယ့ၣ်ၡူးခရံာ်သ့ၣ်တဖၣ်အဂီၢ်လီၤ. ယဆိကမိၣ်ထီၣ်က့ၤတၢ်ဂ့ၢ်ဝဲအံၤတမံၤဘၣ်တမံၤဒီး ယတၢ်ဆိကမိၣ်န့ၣ် ဒုးသ့ၣ်နီၣ်က့ၤဒီးဆူညါဆူတနွံညါအံၤ လါ September 2 နွံတနွံ ကီၢ်သီမုၢ်နံၤဒိၣ် အနွံအနံၤဝဲန့ၣ်န့ၣ် မ့ၢ်ဝဲဒၣ်ပှၤလိၤတဝ့အမုၢ်နံၤန့ၣ်လီၤ. ဒီးယဃုဖးလံာ်ဖးလဲၢ်စ့ၢ်ကီးသ့ၣ်တဖၣ်, ဒီးလံာ်စီဆှံယွၤအကလုၢ်တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးဒီး ယဆိကမိၣ်ထီၣ်က့ၤအီၤ, ဒီးယဖးဘၣ်လၢတၢ်ကွဲးဖိတခါ, ဘၣ်သ့ၣ်သ့ၣ်မ့ၢ်ပကနၢ်ဟူဘၣ်စ့ၢ်ကီးတ့ၢ်လံအီၤအသိးလီၤ. စံးဝဲဒၣ် Saint Francis လီၤ, ပှၤစီဆှံ Francis အဝဲဒၣ်တနံၤတခီ ထီၣ်လၢအကသ့ၣ်ခိၣ်, ထီၣ်လၢအကသ့ၣ်ခိၣ်ဒီးဒိးထီၣ်ဝဲဒၣ်အကသ့ၣ်တဒုဒီးလဲၤတၢ်လီၤ. လဲၤတၢ်ဖဲမုၢ်ဒီး လၢအနၢ်ပူၤန့ၣ်နၢ်ဟူဝဲဒၣ် စံၣ်လီၤလၢနကသ့ၣ်ခိၣ်, ဒီးပှၤလၢအဟဲလၢနမဲာ်ညါတဂၤန့ၣ် လဲၤဖိးအီၤဒီးနၢမူအီၤတက့ၢ်. Francis ကနၣ်တၢ်ယၤခီယၤခီ တၢ်ကတိၤလၢအသီၣ်ထီၣ်, မ့မ့ၢ်တၢ်တဂၤကဟဲလၢယမဲာ်ညါလဲၣ်. တၢ်ကတိၤသီၣ်ထီၣ်ကဒီးစ့ၢ်ကီးအသီတဘျီ Francis စံၣ်လီၤဒီးလဲၤဝဲလီၤ. လၢပှၤလၢအဟဲလၢမဲာ်ညါတဂၤန့ၣ် မ့ၢ်ဝဲဒၣ် ပှၤလိၤတဂ့ၤလၢအဘၣ်တၢ်ဆၢအၢန့ၣ်လီၤ. ဒီးကွၢ်ဝဲဒၣ်လၢအဝဲတၢ်ကွၢ်န့ၣ်ထံၣ်ဝဲဒၣ် ပှၤတဂၤအံၤန့ၣ်န့ၣ် အိၣ်ထဲအပူၤလီၢ်ပူၤကျဲ, အထံထီၣ် အသွံၣ်ပြံၣ်ထီၣ်စ့ၢ်ကီး အသးအသိးလၢအပူၤလီၢ်ပူၤကျဲစ့ၢ်ကီးသ့ၣ်တဖၣ် တဖျၢၣ်ဘၣ်တဖျၢၣ်စ့ၢ်ကီးအဃိလီၤ. ဒီးတၢ်ကတိၤန့ၣ်သီၣ်ထီၣ်ဒီးစ့ၢ်ကီး Francis ဧၢ, လဲၤဖှီၣ်အီၤဒီးနၢမူအီၤ, တၢ်ကီတၢ်ခဲဘၣ်သးအီၤလီၤ. ဘၣ်ဆၣ်သနာ်က့န့ၣ်ဒီး လၢတၢ်တတုၤကလးဖိအပူၤန့ၣ် လဲၤဖိးဝဲဒၣ်ပှၤလိၤတဂၤစ့ၢ်ကီးဒီးဖိးဝဲ, ဒီးဘံၣ်ဃာ်မဲာ်ဒီးဖိးဝဲလီၤ. ဒီးနၢမူဝဲလီၤ. မ့ၢ်အသူၣ်ပာ်သးတပာ်ဘၣ်သ့ၣ်သ့ၣ် ဒ်န့ၣ်အသိးလၢပှၤကညီမး, ဘၣ်ဆၣ်ဖဲလၢအဖိးဝဲနၢမူဝဲဒီး ဘံၣ်ဃာ်မဲာ်ဒီးစီၤထီၣ်ဝဲတဘျီဃီဒ်န့ၣ် အနီၢ်ကစၢ်ဒၣ်ဝဲအသးန့ၣ်မံ, အသးန့ၣ်မုာ်, အသးန့ၣ်ဖှံ, သးန့ၣ်ညီထီၣ်ဘီထီၣ်, ဒီးပှၤတဂၤန့ၣ်န့ၣ် ဟါမၢ်သဒၢကွံာ်စ့ၢ်ကီးလၢအမဲာ်ညါလီၤ. ပှၤတဂၤအံၤလၢအဖိးနၢမူဝဲပှၤအလိၤတဂၤအံၤန့ၣ်န့ၣ် ဟါမၢ်သဒၢကွံာ်လၢအမဲာ်ညါလီၤ. အဝဲနၢ်ပၢၢ်ဝဲလၢအမ့ၢ်ဒၣ်ကစၢ်ယ့ၣ်ၡူးခရံာ်အဃိလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, အဝဲအံၤန့ၣ်မ့ၢ်စ့ၢ်ကီးတၢ်ကီတၢ်ခဲဖးဒိၣ်တခါလၢ ပဝဲပှၤကညီအလုၢ်အလၢ်, ပှၤကညီတဂၤယၤအဆိကတၢၢ် အလုၢ်အလၢ်စ့ၢ်ကီးလၢအမ့ၢ် ယသးကဘၣ်တံာ်တာ်စ့ၢ်ကီးဒ် Francis အသိးစ့ၢ်ကီးကီးလီၤ. အဃိန့ၣ် တနံၤညါအံၤစ့ၢ်ကီး ပှၤလၢဘၣ်တၢ်ဆါလိၤတဂ့ၤစ့ၢ်ကီးသ့ၣ်တဖၣ်လၢအမ့ၢ်ပှၤအဆံး တနံၤညါအံၤအိၣ်စ့ၢ်ကီးလၢ ပခိၣ်ပဃၢၤဝးဝးကီးလီၤ. ယဖးသရၣ်ဒိၣ် Doctor အီနၢညိၣ်အတၢ်ကွဲး တၢ်စံၣ်တလီၤတယုၢ်လၢပှၤလိၤတဂ့ၤအမုၢ်နံၤဒီး ယဖးဘၣ်စ့ၢ်ကီး တနံၤညါအံၤ ပစံးလၢ ပှၤဘၣ်တၢ်ဆါအၢ ပှၤလိၤတဂ့ၤစ့ၢ်ကီးသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် ပသံကွၢ်လီၤက့ၤစ့ၢ်ကီးပသး, ယသံကွၢ်လီၤက့ၤစ့ၢ်ကီးယသး, မ့ၢ်ယဘၣ်တၢ်ဆါအၢ အိၣ်တမံၤမံၤဧါ လၢယသးအပူၤ, လၢယနီၢ်ခိ, လၢယနီၢ်ကစၢ်, မ့ၢ်ယဘၣ်တၢ်ဆါအၢ ပှၤလိၤတဂ့ၤစ့ၢ်ကီးအကျါန့ၣ်မ့ၢ် ယၤ ယပာ်ဃုာ်စ့ၢ်ကီးဧါ. အဝဲန့ၣ်မ့ၢ်တၢ်ဆိကမိၣ်တခါလၢယဆိကမိၣ်အတုၤလၢခဲအံၤလီၤ. ယဖးဒီးယဖးဘၣ်အီၤလၢမုၢ်ဂၤကတနံၤအသိးဘၣ်ဆၣ်, ယသ့ၣ်နီၣ်တၢ်ဆိကမိၣ်ဟဲနုာ်တုၤလၢတဟါအံၤစ့ၢ်ကီးဒၣ်လဲာ်, လၢသရၣ်ဒိၣ် Doctor အီနၢညိၣ်အတၢ်ကွဲးအဃိလီၤ. အဃိဒီးပုၢ်သ့ၣ်ဝဲၢ်သ့ၣ်ဧၢ, တနံၤညါအံၤန့ၣ် တၢ်လဲၤခီဖျိ ဒ်ပမ့ၢ်စ့ၢ်ကီး ပှၤစူၢ်က့ၤနာ်က့ၤကစၢ်ခရံာ်တဂၤအသိး, ဒ်ပမ့ၢ်စ့ၢ်ကီး တၢ်အိၣ်ဖှိၣ်အခိၣ်အနၢ်တဂၤအသိး, ပမ့မ့ၢ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ်, ပမ့ၢ်ဒၣ်ကစၢ်ယွၤအဖိ, ပမ့ၢ်ဒၣ်ကစၢ်ယွၤအတၢ်, လၢယွၤအတၢ်အဲၣ်ပှ့ၤက့ၤစ့ၢ်ကီးပှၤဒ်သိးသိး, လၢတၢ်အဲၣ်လၢအဖံးထံၣ်ဖံးထီတအိၣ်ဘၣ်စ့ၢ်ကီး လၢယွၤအမဲာ်ညါအဃိလီၤ. အဃိဒီး ယသးအိၣ်မၤလိတၢ်နီၤဖးထဲခံထံၣ်လီၤ. တၢတထံၣ်န့ၣ် ပှၤလၢတလဲၤခီဖျိဘၣ်တၢ်ကီတၢ်ခဲနီတဘျီဘၣ်န့ၣ် တထံၣ်န့ၣ် တၢ်မၤနၢၤနီတဘျီဘၣ်. ပှၤလၢတလဲၤခီဖျိဘၣ်တၢ်ကီတၢ်ခဲနီတဘျီဘၣ်န့ၣ် တထံၣ်န့ၣ် တၢ်မၤနၢၤနီတဘျီဘၣ်. အခဲအံၤ ပအိၣ်ဒီးတၢ်ကီတၢ်ခဲ, တၢ်သးဘၣ်တံာ်တာ်အကလုာ်ကလုာ်လီၤ. ပမံဘိယၤအီၤ အတၢ်ကီတၢ်ခဲ အတၢ်သးဘၣ်တံာ်တာ်ကအိၣ်စ့ၢ်ကီးဝဲ, ပခိၣ်ပဃၢၤစ့ၢ်ကီး ပှၤတနီၤ အတၢ်ကီတၢ်ခဲ အတၢ်သးဘၣ်တံာ်တာ် အတၢ်နးတၢ်ဖှီၣ်စ့ၢ်ကီးဝဲ, ဒ်န့ၣ်အသိးလၢတၢ်ကရၢကရိပူၤစ့ၢ်ကီးန့ၣ် ကအိၣ်ဝဲလၢခရံာ်ဒီးတၢ်အိၣ်ဖှိၣ်ပူၤစ့ၢ်ကီးန့ၣ် ကအိၣ်ဝဲ, ဒ်ဟီၣ်ခိၣ်အန့ဆၢၣ်တၢ်လဲၤခီဖျိအသိးစ့ၢ်ကီး, လၢထံကီၢ်ဘီမုၢ်အတၢ်လဲၤခီဖျိအတၢ်အိၣ်သးအသးကံၢ်ပူၤစ့ၢ်ကီးသနာ်က့န့ၣ် ကအိၣ်စ့ၢ်ကီးဝဲ, လၢဟီၣ်ခိၣ်ဒီတဖျၢၣ်ညါစ့ၢ်ကီး, တနံၤညါအံၤ ဘၣ်ဆူးဘၣ်ဆါ ဘၣ်က့ဘၣ်ကွဲးလၢ မတၤတဂၤမး ကူစါဝဲတန့ၢ်တသ့ဒီး ဘျါက့ၤဝဲတန့ၢ်ဘၣ်တုၤလၢ မုၢ်တနံၤညါအံၤအဃိလီၤ. ဘၣ်ဆၣ် တၢ်တသ့ဒီးကစၢ်ယွၤတအိၣ်တၢ်နီတမံၤဘၣ်. တၢ်တသ့ဒီးကစၢ်ယွၤတအိၣ်တၢ်နီတမံၤဘၣ်. အဃိဒီးဒ်သိးဒီးယွၤလၢအမ့ၢ်ပှၤလၢသ့တၢ်လၢာ်တဂၤအံၤအဃိန့ၣ် လၢပဂီၢ်န့ၣ် မ့ၢ်တၢ်မၤနၢၤလီၤ. အဃိပကွၢ်က့ၤ လၢ 2 ကရံၣ်သူး အဆၢဖးဒိၣ် 20 အဆၢဖိ 22 ပူၤန့ၣ်န့ၣ် ပကထံၣ်န့ၢ် စီၤပၤတဂၤလၢအဒုးနဲၣ်ဖျါထီၣ်က့ၤစ့ၢ်ကီး တၢ်လဲၤခီဖျိ, တၢ်ကွၢ်ဆၢၣ်မဲာ်, အတၢ်ပျံၤတၢ်ဖုး, အတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ဃုာ်စ့ၢ်ကီးဒီး အထံဖိကီၢ်ဖိ, ဒ်န့ၣ်အသိး အပှၤဂီၢ်မုၢ်စ့ၢ်ကီးသ့ၣ်တဖၣ်န့ၣ်လီၤ. စီၤပၤတဂၤအံၤန့ၣ်န့ၣ် ပကထံၣ်န့ၢ်က့ၤစ့ၢ်ကီးလၢအဝဲဒၣ်အတၢ်အိၣ်မူ အတၢ်လဲၤခီဖျိပူၤစ့ၢ်ကီးန့ၣ် ဒ်မ့ၢ်စ့ၢ်ကီး ယွၤဃုထၢဝဲလၢအစိၤအဆၢကတီၢ်အသိးစ့ၢ်ကီးလီၤ. ဒီးပထံၣ်န့ၢ်က့ၤစ့ၢ်ကီးလၢအဝဲဒၣ်တၢ်အိၣ်မူ လၢပှဲၤဒီးတၢ်မၤန့ၢ်မၤနၢၤစ့ၢ်ကီးကဒီး လၢကစၢ်ယွၤအိၣ်ဒီးအီၤ, ဒီးကစၢ်ယွၤမၤတၢ်စ့ၢ်ကီးလၢအဝဲဒၣ်အတၢ်လဲၤခီဖျိ, ဒီးအဝဲဒၣ်အတၢ်အိၣ်မူ ဒီးတၢ်မၤန့ၢ်မၤနၢၤအပူၤစ့ၢ်ကီးလီၤ. အဃိပမ့ၢ်ဖးလၢ လံာ် 2 ကိးနၤတၢ် ဆၢဖးဒိၣ် 20 ပူၤဖဲန့ၣ်န့ၣ် ပကထံၣ်န့ၢ်က့ၤစ့ၢ်ကီး တၢ်ဂ့ၢ်လၢအလၢပှဲၤလီၤ. ယတဖးလၢၤဘၣ်, ဒီးပမ့ၢ်ဖးအီၤဒီး ပကနၢ်ပၢၢ်အါထီၣ်လီၤ. ဘၣ်မနုၤအဃိလဲၣ် ပနၢ်ဟူဘၣ်လၢ ပသရၣ်ဒိၣ် အတၢ်မၤလိလံာ်စီဆှံအပူၤန့ၣ် ပနၢ်ဟူဘၣ်အီၤထီဘိလီၤ. ယဲစ့ၢ်ကီးသနာ်က့န့ၣ် ယဒိကနၣ်အီၤစ့ၢ်ကီး တၢ်ဆၢကတီၢ်အပှဲၤမ့ၢ်တအိၣ်သနာ်က့န့ၣ်န့ၣ် တၢ်ဆၢကတီၢ်ခီဖးစ့ၢ်ကီးသနာ်က့န့ၣ် ယစိာ်မူစ့ၢ်ကီးအီၤ တုၤလၢခဲအံၤလီၤ. ဒီးယနာ်လၢဆူညါစ့ၢ်ကီးသနာ်က့န့ၣ် ယကစိာ်မူလီၤ. အဝဲန့ၣ်မ့ၢ်စ့ၢ်ကီးတၢ်မ့ၢ်တၢ်တီလၢတနံၤညါအံၤ တၢ်လၢအိၣ်သးတ့ၢ်လံလၢလံာ်စီဆှံအပူၤဒီး တၢ်လၢအစိာ်မူ ဒီးတၢ်လၢအမၤသးစ့ၢ်ကီး လၢမုၢ်မဆါတနံၤညါအံၤစ့ၢ်ကီးန့ၣ် မ့ၢ်တၢ်လၢယထံၣ်အီၤဒ်မ့ၢ် မုၢ်မဆါတနံၤညါအံၤ တၢ်လၢအတၢ်ပှၤစ့ၢ်ကီးသ့ၣ်တဖၣ် ဒ်လၢအတၢ်စ့ၢ်ကီး စီၤပၤတဂၤအံၤအသိးဒီး အထံဖိကီၢ်ဖိစ့ၢ်ကီးအသိးန့ၣ် တနံၤညါအံၤစ့ၢ်ကီးသနာ်က့န့ၣ် ပဝဲထံဖိကီၢ်ဖိစ့ၢ်ကီးသနာ်က့န့ၣ် မ့ၢ်စ့ၢ်ကီး တၢ်ဂ့ၢ်ဖးဒိၣ်တခါလၢအတၢ်စ့ၢ်ကီးပှၤန့ၣ်လီၤ. ဒ်န့ၣ်အသိးလီၤ. ပကွၢ်က့ၤစ့ၢ်ကီး လၢပှၤအံၣ်စရ့လးဖိ အတၢ်စံၣ်စိၤတဲစိၤအပူၤန့ၣ်န့ၣ် ယထံၣ်က့ၤတၢ်ဂ့ၢ်တခါလၢဘၣ်တၢ်ကွဲးအီၤ စံးဝဲဒၣ်လၢကီၢ်ထၢၣ်က့ၣ်အဝ့ၢ် အံၣ်စလၢဘူၣ်အပူၤန့ၣ် တဲဝဲဒၣ် သုးအတၢ်ပာ်ကွၢ်ကီတၢ်လီၢ်တခါ သုးအတၢ်ကွၢ်ကီအလီၢ်မ့ၢ်နီၤ. တၢ်လီၢ်ဝဲအံၤစ့ၢ်ကီးန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ်တၢ်သူၣ်ဝံၣ်သးဆၢ ဖဲလၢ ပှၤသုးဖိသ့ၣ်တဖၣ် မ့ၢ်ကလဲၤဆူတၢ်ဒုးပျီပူၤန့ၣ်န့ၣ် ဘၣ်တၢ်ဆှၢအီၤလၢတၢ်သူၣ်ဝံၣ်သးဆၢ လၢကရၢတဖုန့ၣ်လီၤ. ဒီးကရၢစ့ၢ်ကီးဝဲန့ၣ် မ့ၢ်စ့ၢ်ကီး အမံၤန့ၣ်န့ၣ် ဘၣ်တၢ်ပာ်ဖျါထီၣ်က့ၤစ့ၢ်ကီးအီၤ ဒ်မ့ၢ်ဝဲစ့ၢ်ကီး တၢ်လဲၤခီဖျိလၢ အမ့ၢ်ပှၤသူၣ်ဝံၣ်သးဆၢတၢ်အကရၢတဖၣ် ဖဲပှၤသုးဖိမ့ၢ်လဲၤထီၣ်တဘျီလၢ်လၢ်န့ၣ် အဝဲသ့ၣ်တဖၣ်ဆှၢဝဲ ဒ်န့ၣ်အသိးလၢယူဒၤအတၢ်ဘူၣ်တၢ်ဘါစ့ၢ်ကီးတကပၤသနာ်က့န့ၣ်န့ၣ် တၢ်ဘူၣ်တၢ်ဘါထီၣ်ကစၢ်ယွၤ အကရၢကရိလၢအမ့ၢ်ပှၤသူၣ်ဝံၣ်သးဆၢတၢ် အိၣ်စ့ၢ်ကီးဝဲတဖုစ့ၢ်ကီးလီၤ. အဃိပှၤခံဖုန့ၣ်န့ၣ် ယဖးဒီးယဆိကမိၣ် အတၢ်လီၤဆီ ပှၤတၢတဖုအံၤန့ၣ်န့ၣ် ဆှၢဝဲဒၣ်ပှၤသုးဖိသ့ၣ်တဖၣ်လၢတၢ်သူၣ်ဝံၣ်သးဆၢန့ၣ်န့ၣ် မ့ၢ်လၢပှၤသုးဖိသ့ၣ်တဖၣ်န့ၣ် အကနၣ်န့ၢ်လီၤအသး ဒီးအကပာ်ဂံၢ်ပာ်ဘါလီၤက့ၤအသး ဆူတၢ်ဒုးအပူၤန့ၣ်လီၤ. မ့မ့ၢ်ပှၤခံဖုတဖုအံၤန့ၣ်န့ၣ် မ့ၢ်ဘၣ်တၢ်ဆှၢအီၤလၢ တၢ်ဘူၣ်တၢ်ဘါအသနၢၣ် လၢ ဆှၢထီၣ်ပှၤသုးဖိသ့ၣ်တဖၣ်စ့ၢ်ကီး ဒ်သိးဒီးကလီၣ်ဖျါထီၣ်ဝဲဒၣ် ကစၢ်ယွၤအဂံၢ်အဘါ လီၣ်ဖျါထီၣ်ကစၢ်ယွၤအဂံၢ်ဘါ ဒီးကစၢ်ယွၤအစိကမီၤ ကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိဒီးတၢ်သူၣ်ဝံၣ်သးဆၢမ့ၢ်ဒ်သိးဘၣ်ဆၣ်သနာ်က့ တၢ်နာ်လီၤဂံၢ်ဘါဒီးတၢ်နာ်န့ၢ်လီၤသး ဒီးတၢ်တနာ်န့ၢ်လီၤသးဘၣ်ဒီး တၢ်တနာ်န့ၢ်လီၤကစၢ်ဂံၢ်ဘါဘၣ်ဒီး တၢ်လီၣ်ဖျါထီၣ်က့ၤတၢ်နာ်န့ၢ်ကစၢ်ယွၤ အဝဲန့ၣ်မ့ၢ်တၢ်လၢတၢ်ပှဲၤစ့ၢ်ကီး ဖဲလဲၣ်တမံၤန့ၣ်န့ၣ် ပဆၢတဲာ်အီၤဘၣ် ညီညီဖိ လၢပဝဲဒၣ်ကစၢ်ယွၤဖိမုၣ်ဖိခွါစ့ၢ်ကီးသ့ၣ်တဖၣ်အသးကံၢ်ပူၤသ့ဝဲန့ၣ်လီၤ. လၢတၢ်ဂ့ၢ်အဃိစ့ၢ်ကီးန့ၣ်န့ၣ် ပထံၣ်က့ၤစ့ၢ်ကီးကဒီးလၢ တၢ်မၤန့ၢ်တၢ်မၤနၢၤ တၢ်လဲၤခီဖျိ ဒ်မုၢ်က 2 ကရံၣ်နၤ ဆၢဖးဒိၣ် 20 ဒီးတဆၢဒိၣ်ညါအပူၤ ဖဲပထံၣ်က့ၤကစၢ်ယွၤအတၢ်မၤလီၤလး ဖဲလၢ ယူဒၤ အံၣ်စရ့လးမ့ၢ်ဂ့ၤ ယူဒၤမ့ၢ်ဂ့ၤ တၢ်လဲၤခီဖျိအတၢ်ကွၢ်ဆၢၣ်မဲာ်အဒုၣ်ဒါတဘျီဘၣ်တဘျီန့ၣ်န့ၣ် ပထံၣ်လၢအဝဲသ့ၣ်တဖၣ်အတၢ်ဃၣ်ကွံာ် ဒီးအတၢ်တဃၣ်ကွံာ်စ့ၢ်ကီးန့ၣ်န့ၣ် အိၣ်ဖျါစ့ၢ်ကီးအသး လၢတၢ်မၤအသးစ့ၢ်ကီးတဖၣ်အပူၤလီၤ. အဝဲပကွၢ်က့ၤဒီးပထံၣ်က့ၤကစၢ်ယွၤအတၢ်မၤလီၤလး ဒုးနဲၣ်ဖျါထီၣ်က့ၤဒီးစ့ၢ်ကီး ပထံၣ်က့ၤလၢ စီၤပၤတဂၤအံၤအတၢ်ပၢတၢ်ဆှၢအပူၤစ့ၢ်ကီးန့ၣ် ထံၣ်ဝဲသ့ၣ်ညါဝဲ, ပဒုၣ်ပဒါစ့ၢ်ကီးသ့ၣ်တဖၣ်န့ၣ် အဂံၢ်ဘါန့ၣ်ဆူၣ်န့ၢ်ပှၤ အါန့ၢ်ပှၤ ဒိးန့ၢ်ပှၤ, ကမၤနၢၤပှၤသပှၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် စီၤပၤတဂၤအံၤဒီးထံဖိကီၢ်ဖိစ့ၢ်ကီးသ့ၣ်တဖၣ်န့ၣ်န့ၣ် ဖဲလၢတၢ်ဆိကမိၣ်ဆ့ၣ်လီၤအသး, ဒီးတၢ်ဆိကမိၣ်အဒုၣ်အဒါ လၢအဂံၢ်ဆူၣ်ဘါဆူၣ်လၢပှဲၤအသိးအဆၢကတီၢ်အခါန့ၣ်န့ၣ် တၢ်မ့ၢ်တၢ်တီ, တၢ်လီၤလး တၢ်စိတၢ်ကမီၤလၢအလီၣ်ဖျါထီၣ်က့ၤစ့ၢ်ကီးအသးသ့န့ၣ်, ပထံၣ်က့ၤလၢကစၢ်ယွၤဒုးထံၣ်, ကစၢ်ယွၤအတၢ်ဒုးထံၣ်, စီၤအၤစါအဖိခွါ, စီၤအၤစါအဖိခွါအကျါတဂၤ, စီၤယၤဃစူအ့လး, ကစၢ်ယွၤအသးဟဲလီၤဘၣ်လၢအလိၤ, ပမ့ၢ်ကွၢ်က့ၤလၢခံကရံၣ်သူး အဆၢဒိၣ် 20 အဆၢဖိ 15, ကစၢ်ယွၤအသးဟဲလီၤဘၣ်လၢအလိၤဒီး ပာ်ဖျါထီၣ်က့ၤစ့ၢ်ကီးဝဲဒၣ်ဒ်လဲၣ်န့ၣ်န့ၣ်, ကတိၤလီၤတၢ်ဆူစီၤပၤစီၤယိၤၡဖးဧၢ, နဒုၣ်နဒါလၢအကဟဲထီၣ်ထီဒါနၤစ့ၢ်ကီးသ့ၣ်တဖၣ်မ့ၢ်အါဝဲထဲလဲၣ်, အဂံၢ်ဘါမ့ၢ်ဆူၣ်ထဲလဲၣ်, အနီၣ်ဂံၢ်မ့ၢ်အါထဲလဲၣ်ဘၣ်ဆၣ်သနာ်က့န့ၣ်, အဝဲကိးသတြီထီၣ်ဒီးတဲဝဲစ့ၢ်ကီးဒၣ်ဒ်လဲၣ်န့ၣ်, ပျံၤအီၤတဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်ဒုးသုန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. စီၤပၤစီၤယိၤၡဖး အဝဲဒၣ်အပှၤဂီၢ်မုၢ် ဒိၣ်ဒီးဆံးသ့ၣ်တဖၣ်စ့ၢ်ကီးန့ၣ်န့ၣ်, လံာ်စီဆှံပာ်ဖျါထီၣ်ဝဲဒၣ်လၢ ဆူးလၢအခိၣ်ဆူဟီၣ်ခိၣ်လိၤ, ဒီးစံးထီၣ်ပတြၢၤသးဝံၣ်ဒီးဘူၣ်ထီၣ်ဘါထီၣ် မၤလၤကပီၤကစၢ်ယွၤလီၤ. အဝဲအံၤဆူကစၢ်ယွၤစုပူၤ, ယွၤမၤတၢ်လီၤလးတုၤဒၣ်လဲာ်အဒုၣ်ဒါသ့ၣ်တဖၣ်န့ၣ်န့ၣ်, ယွၤဃၣ်ကဒါကွံာ်စ့ၢ်ကီးအသးဒီးအမဲာ်အတၢ်ထံၣ်, အဒုၣ်အဒါသ့ၣ်တဖၣ်န့ၣ် တဖုဒီးတဖုန့ၣ်န့ၣ် ဒုးလိာ်က့ၤလိာ်စ့ၢ်ကီးဒၣ်အသး, ဒီးဘၣ်ဃၣ်ကွံာ်စ့ၢ်ကီးဆူတၢ်အရှုံးလီၤ. ပုၢ်သဝဲသ့ၣ်ဧၢ, တနံၤညါအံၤစ့ၢ်ကီးသနာ်က့လီၤ. ပဃ့ဘါထုကဖၣ်လီၤ. တၢ်ခဲလၢာ်ကမၤဃုာ်စ့ၢ်ကီးအသးလၢတၢ်ဂ့ၤအဂီၢ်လီၤ. ခဲလၢာ်လၢအမ့ၢ်တၢ်အဲၣ်တၢ်ကွံဒီးတၢ်ဃူတၢ်ဖိးဒီးတၢ်စီတၢ်ဆှံတၢ်တီတၢ်လိၤကွၢ်လီၤပှၤလၢမူခိၣ်လီၤ. လၢပကဒုးနဲၣ်က့ၤတၢ်မ့ၢ်တၢ်တီလၢကမဲထီၣ်က့ၤစ့ၢ်ကီးလၢဟီၣ်ခိၣ်လီၤ. ဘၣ်ဆၣ် ကစၢ်ယွၤအတၢ်စံးဆၢပှၤ, ကစၢ်ယွၤအတၢ်တစံးဆၢပှၤန့ၣ် အိၣ်သးဒ်လဲၣ်န့ၣ် တမ့ၢ်တၢ်အကါဒိၣ်လၢပဂီၢ်ဘၣ်. မ့မ့ၢ်တၢ်လၢအရ့ဒိၣ်ကတၢၢ်စ့ၢ်ကီးလၢပဂီၢ်, တနံၤညါအံၤလၢယွၤဒီးပှၤကညီအမဲာ်ညါန့ၣ်န့ၣ်, ပသ့ၣ်ညါဒၣ်လၢ ဒ်စီၤအၤစၣ်အဖိခွါပာ်ဖျါဒီးတဲဖျါဝဲအသိးဆူစီၤယဟိၤၡဖးအအိၣ်လီၤ. ပျံၤတဂ့ၤ, ဘၣ်ယိၣ်တၢ်တဂ့ၤ. တၢ်ခဲလၢာ်ခဲဆ့န့ၣ်န့ၣ် ကစၢ်ယွၤစံးတ့ၢ်လံဝဲလံ, တၢ်ဒုးသုအံၤန့ၣ် တမ့ၢ်သုတၢ်ဘၣ်. မ့ၢ်ယတၢ်လီၤ. မ့ၢ်ကစၢ်ယွၤအတၢ်လီၤ. ကစၢ်ယွၤကမၤတၢ်ခဲလၢာ်လၢပနၢ်ပၢၢ်တသ့န့ၣ်န့ၣ် အဝဲအံၤန့ၣ်မ့ၢ်ဒၣ် တၢ်မၤဖးဒိၣ်လၢတနံၤညါအံၤ တၢ်လၢပကြၢးမၤအီၤန့ၣ် ပဘၣ်မၤအီၤလီၤ. တၢ်လၢပမၤတသ့ဒီး တၢ်လၢပတကြၢးမၤအီၤ, ဒီးတၢ်လၢပဟံးအီၤတတံၤဖိအီၤတဝးဒီးပမၤအီၤတဘၣ်န့ၣ် ကစၢ်ယွၤအိၣ်ဝဲလၢပအိၣ်တခီလီၤ. ပှၤကညီကမၤပှၤဒ်လဲၣ်ဒ်လဲၣ်န့ၣ် ပဘၣ်ယိၣ်တသ့ဘၣ်. အဃိန့ၣ်ဒီး ပှၤလၢအတလဲၤခီဖျိဘၣ်တၢ်ကီတၢ်ခဲ တၢ်နးတၢ်ဖှီၣ် နီတဘျီဘျီလၢအတထံၣ်န့ၢ်ဝဲစ့ၢ်ကီး ပှၤလၢအမၤနၢၤတၢ်တသ့ဘၣ်. အဃိတနံၤညါအံၤန့ၣ် ကစၢ်ယွၤဟ့ၣ်ပှၤ တၢ်မၤလိလီၤ. ယမၤလိအီၤလီၤ. ပမၤလိအီၤလီၤ. ကစၢ်ယွၤသိၣ်လိပှၤလီၤ. ပဒိၣ်အတၢ်သိၣ်လိစ့ၢ်ကီးလၢကစၢ်ယွၤအကလုၢ်ပူၤလီၤ. ဒ်န့ၣ်အသိး တၢ်နီၤဖးခံမံၤတမံၤ, ခိၣ်နၢ်လၢတလဲၤခီဖျိဘၣ်တၢ်ကီတၢ်ခဲတၢ်ဒုၣ်ဒွဲၣ်စံးအၢဘၣ်န့ၣ် တမ့ၢ်ခိၣ်နၢ်လၢအဂ့ၤဒီးအမၤနၢၤတၢ်ဘၣ်. ခိၣ်နၢ်လၢတလဲၤခီဖျိဘၣ်တၢ်ကီတၢ်ခဲတၢ်ဒုၣ်ဒွဲၣ်စံးအၢဘၣ်န့ၣ် တမ့ၢ်ခိၣ်နၢ်လၢအဂ့ၤဒီးမၤနၢၤတၢ်ဘၣ်. အခဲအံၤ ပမ့ၢ်ခိၣ်မ့ၢ်နၢ်ကိးဂၤဒဲးလီၤ. လၢပတၢ်ပာ်စီဆှံတၢ်သကိးပသး ပတၢ်စံးဘျုးကစၢ်ယွၤ လၢတၢ်ဘူၣ်ထီၣ်ဘါထီၣ်ယွၤတကတီၢ်အံၤန့ၣ် ပမ့ၢ်ဒၣ်ခိၣ်နၢ် ကစၢ်ယွၤအက့ၢ်အဂ့ၤအဂီၢ်ဘၣ်တဖၣ် ခဲလၢာ်ခဲလၢာ်လၢ တမံၤဃီလၢ တၢ်က့ၤဂီၢ်က့ၤပှၤပကစၢ်ယ့ၣ်ၡူးခရံာ်, တၢ်တမံၤလၢအအိၣ်ယ့ၣ်ၡူးခရံာ်ပူၤအိၣ်စ့ၢ်ကီးလၢပပူၤန့ၣ်လီၤ. ခိၣ်နၢ်န့ၣ်တမ့ၢ်ထဲလၢ ပကိးအီၤလၢအမ့ၢ်ခိၣ်နၢ်ဒ်အမ့ၢ်ထဲတၢ်အိၣ်ဖှိၣ်သရၣ်မး, ထဲသးဒိၣ်ပာ်စုမး, ထဲဖိၣ်စၢၤသ့ၣ်တဖၣ်မး, ပဝဲတၢ်အိၣ်ဖှိၣ်ဖိန့ၣ် ပတမ့ၢ်ခိၣ်နၢ်ဘၣ်. တမ့ၢ်စ့ၢ်ကီးဒ်န့ၣ်ဘၣ်. ကစၢ်ယွၤအတၢ်ဃုထၢပှၤ မ့ၢ်လၢအလီၤဒၣ်ဝဲစ့ၢ်ကီးစုာ်စုာ် ခဲလၢာ်ဆူတၢ်ယူးယီၣ်ပာ်ကဲဒီး တၢ်စံးဘျုးတၢ်မၤဘူၣ်မၤလၤကပီၤကစၢ်ယွၤ လၢသးတဖျၢၣ်ဃီလၢယ့ၣ်ၡူးကစၢ်ခရံာ်အမံၤအပူၤန့ၣ်, ပမ့ၢ်ဒၣ်ယွၤပှၤမၤသကိးတၢ်သ့ၣ်တဖၣ်စ့ၢ်ကီးလီၤ. ဒီးပလဲၤခီဖျိဘၣ်စ့ၢ်ကီး တၢ်ကီတၢ်ခဲလီၤ. ဒ်န့ၣ်အသိးတၢ်ဒုၣ်ဒွဲၣ်စံးအၢလၢပမ့ၢ်ခိၣ်နၢ်သ့ၣ်တဖၣ်အဃိလီၤ. ပမ့ၢ်ဘၣ်ကစၢ်ယွၤအဖိစ့ၢ်ကီးသ့ၣ်တဖၣ်အဃိလီၤ. အဝဲအံၤပသမၢအလီၢ်တအိၣ်ဘၣ်. တၢ်လဲၤခီဖျိဒ်အသိးသ့ၣ်တဖၣ်စ့ၢ်ကီးန့ၣ်န့ၣ် အိၣ်ဝဲဒီးပှၤ လၢပဝဲခဲလၢာ် ပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. ပထံၣ်က့ၤစ့ၢ်ကီးလၢတၢ်မ့ၢ်တၢ်တီအိၣ်စ့ၢ်ကီးဝဲဒၣ်လီၤ. စီၤပီလူး ဒီးအသကိးသ့ၣ်တဖၣ်လၢအမ့ၢ်စီၤတုဝံၤကိးဒီးစီၤအနံၤစံမုၣ်ဒီးစီၤဖံလ့မိၣ်သ့ၣ်တဖၣ်န့ၣ် မ့ၢ်ပှၤမၤသကိးကစၢ်ယွၤအတၢ်မၤလီၤ. ဒ်န့ၣ်အသိးလၢအဝဲသ့ၣ်တဖၣ်အတၢ်မၤသကိးတၢ်အပူၤန့ၣ် တၢ်ဖုၣ်ထံၣ်တၢ်ဖုၣ်ထီအိၣ်အီၤလီၤ. တၢ်ပာ်ဒ့ၣ်တၢ်ပာ်ကမၣ်လိာ်သကိးသးအိၣ်အီၤလီၤ. ပထံၣ်က့ၤစ့ၢ်ကီးလၢ စီၤပီလူးဘၣ်ကွဲးန့ၢ်ဒံးဝဲဒၣ်စီၤဖံလ့မိၣ်အလံာ် လၢစီၤအနံၤစံမုၣ်တဂၤအံၤအဃိလီၤ. ယဖးအီၤတဆီဘၣ်တဆီယထံၣ် စီၤပီလူးလၢအမ့ၢ်ပသရၣ်ဖးဒိၣ်တဂၤအံၤ အတၢ်ပာ်သူၣ်ပာ်သးလၢအဃံလၤ အစီဆှံမး လၢအဒိၣ်တုာ်ခိၣ်ပှဲၤမး အထီတုာ်မးအသိးစ့ၢ်ကီးန့ၣ် တနံၤညါအံၤလၢယသးပူၤန့ၣ်မ့ၢ်အိၣ်လံဧါ. ယၤလၢအဆိၣ်ဂ့ၤဆိကမိၣ် ယမၤအီၤန့ၢ်စ့ၢ်ကီးလံဧါ, ဒ်အတၢ်ကွဲးလံာ်ဖျၢၣ်ဖိသ့ၣ်တဖၣ်ဆူစီၤဖံလ့မိၣ်အသိးစ့ၢ်ကီးန့ၣ်လီၤ. အဃိဒီးယနာ်လၢတၢ်ပာ်စီဆှံထီၣ်က့ၤပသးပနီၢ်ခိနီၢ်ကစၢ်ဆူတၢ်စံးဘျုး တၢ်အ့ၣ်လိာ်ပီၢ်က့ၤတၢ်ဆူကစၢ်ယွၤတဘျီညါအံၤစ့ၢ်ကီးဒၣ်လဲာ်န့ၣ် ယဆၢမုၢ်လၢ်စ့ၢ်ကီးလၢပဝဲဒၣ်ကစၢ်ယွၤအဖိမုၣ်ဖိခွါကိးဂၤဒဲးလီၤ. လၢပအိၣ်ပဆိးသကိးလၢသးတဖျၢၣ်ဃီဒ်ဒီပုၢ်ဝဲၢ်တ့ၢ်တ့ၢ်လၢ ယွၤအသးကံၢ်ပူၤအသိး, ဒ်န့ၣ်အသိးပဒီပုၢ်ဒီဝဲၢ်လၢဝဲၢ်စ့ၢ်ကီးသ့ၣ်တဖၣ်လၢ အိၣ်လၢ line ဖီခိၣ်စ့ၢ်ကီး လၢထံဂုၤကီၢ်ဂၤအပူၤစ့ၢ်ကီးသ့ၣ်တဖၣ်, လၢတၢ်လီၢ်ကိးပူၤဒဲးအတီၤစ့ၢ်ကီးဒၣ်လဲာ်, တနံၤညါအံၤ ယၤလၢအဆိ, သးတမံၤလၢအိၣ်လၢသရၣ်ဖးဒိၣ်စီၤပီလူးအသးပူၤအတၢ်ကွဲးအဖျၢၣ်ဆူစီၤဖံလ့မိၣ်အသိးစ့ၢ်ကီးလၢတၢ်ဃ့ဝံသးစူၤ, တၢ်ဃ့ပျၢ် ပှၤဂၤအတၢ်ကမၣ်ဒီးအတၢ်ကမၣ် အတၢ်ဂံၢ်စၢ်ဘါစၢ် မ်ကအိၣ်က့ၤလၢယလိၤအသိးစ့ၢ်ကီးန့ၣ်န့ၣ်, ကမ့ၢ်စ့ၢ်ကီးဒၣ်ဝဲသးတမံၤလၢအထံၣ်ဝဲတီၢ်ဝဲစ့ၢ်ကီးလၢပကျဲးတၢ်ဆူညါအဂီၢ်, လၢပဝဲဒၣ်ကစၢ်ဖိမုၣ်ဖိခွါစ့ၢ်ကီးသ့ၣ်တဖၣ်အဂီၢ် လီၤဆီဆီဒၣ်တၢ်န့ၣ် ယနာ် ဒီးယမုၢ်လၢ်ယဲစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. တနံၤညါအံၤန့ၣ်န့ၣ် ပကွၢ်က့ၤလၢလံာ်မးသဲအဆၢဒိၣ် 16 ဆၢဖိ 26 အပူၤန့ၣ်န့ၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲပာ်လုၢ်ပာ်ပှ့ၤဝဲဒၣ်သးသမူန့ၣ်လီၤ. ကစၢ်ခရံာ်ပာ်လုၢ်ပာ်ပှ့ၤဝဲဒၣ်သးသမူန့ၣ်လီၤ. နီတဖျၢၣ် သုတတုၤဘၣ်ဆူတၢ်ဟးဂူာ်ဟးဂီၤနီတဖျၢၣ်တဂ့ၤလီၤ. အဝဲန့ၣ်မ့ၢ်ကစၢ်ယွၤ အတၢ်ပာ်သူၣ်ပာ်သးလၢ တနံၤညါအံၤ ပဒိးန့ၢ်ဘၣ်စ့ၢ်ကီး ပမူဒ်သိးဒီးအဝဲအကလုၢ်ဒိကနၣ်တိၢ်န့ၢ် ယီၢ်ခီလီၤ ဒီးလဲၤတၢ်တုၤလၢတနံၤညါအံၤစ့ၢ်ကီးအဃိလံ. အဃိဒီးတနံၤညါသးသမူတဖျၢၣ် အလုၢ်အပှ့ၤ ပကဖးအီၤထဲလဲၣ်. ပဖးအီၤပဆၢတဲာ်အီၤတဘၣ်ဘၣ်. တုၤဒၣ်လဲာ်လၢပကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲ မ့ၢ်ယွၤလၢဆူဟီၣ်ခိၣ်ချၢအံၤန့ၣ်န့ၣ် ပဖးသးသမူတဖျၢၣ်အပှ့ၤတဘၣ်ဘၣ်. ယဖးဘၣ်လၢလံာ်တၢ်ကွဲးဖိတခါအပူၤ စံးဝဲဒၣ်တနံၤန့ၣ် သရၣ် John Wesley အဝဲလဲၤဟးဝဲဆူမိၢ်တဂၤ လၢအမ့ၢ်မုၣ်ကမဲအဟံၣ် ဒီးမိၢ်မုၣ်ကမဲတဂၤအဝဲအံၤန့ၣ်န့ၣ် တဲဘၣ်စ့ၢ်ကီးဝဲဒၣ် သရၣ်ဖးဒိၣ် John Wesley လၢအတၢ်ကီတၢ်ခဲန့ၣ်လီၤ. တၢ်လၢလဲၤခီဖျိဘၣ်တ့ၢ်လံဝဲစ့ၢ်ကီးသ့ၣ်တဖၣ် လၢအဟံၣ်ပူၤဃီပူၤန့ၣ်လီၤ. မိၢ်မုၣ်ကမဲတဂၤအံၤတဲဘၣ်ဝဲဒၣ်သရၣ်ဖးဒိၣ်ဒ်လဲၣ်န့ၣ် သရၣ်ဧၢ, တနံၤညါအံၤမး အပူၤကွံာ် 6 လါအတီၢ်ပူၤန့ၣ်န့ၣ် ယခူၣ်လီၤဘၣ်ယဖိယလံၤ နွံဂၤစ့ၢ်ကီးန့ၣ်လီၤ. ယခူၣ်လီၤဘၣ်ယဖိယလံၤ ယဒူၣ်ပူၤထၢပူၤလီၤ. သးသမူ လၢအမ့ၢ်ကစၢ်ယွၤအတၢ်ဟံးက့ၤဒီး နီၢ်ခိနီၢ်ကစၢ် ဒ်အမ့ၢ်ကစၢ်ယွၤတ့လၢဟီၣ်ခိၣ်ကမူၣ်အသိး လၢ 6 လါအတီၢ်ပူၤဒံးလီၤ. နွံဂၤလံ. ဘၣ်ဆၣ်လီၤဆီဒၣ်တၢ် နွံဂၤအကျါတဂၤလၢအမ့ၢ်ယဝၤန့ၣ် တဲဝဲဒၣ် ဘၣ်တၢ်တီၢ်သံအီၤဒီး ဘၣ်တၢ်တ့ၢ်လီၤကွံာ်အစိာ်ဆူပီၣ်လဲၣ်အသးကံၢ်ပူၤလီၤ. ထဲန့ၣ်သရၣ်ဖးဒိၣ် သံကွၢ်ဝဲဒၣ်မိၢ်မုၣ်ကမဲတဂၤအံၤ, မ့ၢ်ဒ်န့ၣ်သၢဖျၢၣ်ဒီး နတၢ်လဲၤခီဖျိဝဲအံၤန့ၣ် မ့ၢ်နသးတဘၣ်ဒိဘၣ်ထံးဘၣ်ဧါ. ထဲန့ၣ်န့ၣ် မိၢ်မုၣ်ကမဲတဂၤအံၤအတၢ်ကတိၤ လၢအပာ်ဖျါထီၣ်က့ၤစ့ၢ်ကီးဝဲန့ၣ်ဒီး ယဖးဒီးယဆိကမိၣ်, ယဒုးမူလၢယသးပူၤခီဖျိမိၢ်မုၣ်ကမဲတဂၤအံၤအတၢ်ကတိၤ လုၢ်ဒိၣ်ပှ့ၤဒိၣ်စ့ၢ်ကီးအဃိလီၤ. လၢတၢ်နံၤကမှံအပူၤန့ၣ်န့ၣ် အဝဲဒၣ် တဲထီၣ်က့ၤဝဲဒၣ်သရၣ်ဖးဒိၣ်, သရၣ်ဧၢ, ဘၣ်မနုၤလၢယဘၣ်သးအုးလၢတၢ်တဖၣ်အံၤအဃိန့ၣ်လဲၣ်. ကဟံးန့ၢ်က့ၤဒၣ်ဝဲခဲလၢာ် မ့ၢ်အတၢ်ဒၣ်ဝဲအဃိလီၤ. ဘၣ်ဆၣ်တနံၤညါအံၤ ပာ်မူဒံးယၤဒံး, ယနီၢ်ကစၢ်ဒၣ်ယဲ ယမၤမ့ၢ်န့ၢ်ဒၣ်ထဲကစၢ်ခရံာ်တဂၤဧိၤန့ၣ်ဘၣ်လံ. အဝဲမိၢ်မုၣ်ကမဲတဂၤအံၤအတၢ်တဲ, တၢ်ကတိၤလၢအဃံဝဲလၤဝဲဒီးကဲထီၣ်မး, တနံၤညါအံၤ ပစံးဘျုးကစၢ်ယွၤလၢတၢ်ပာ်စီဆှံဒၣ်က့ၤသကိးပသးကတီၢ် တၢ်ဘူၣ်ထီၣ်ဘါထီၣ်လၢမုၢ်တဟါညါအဃိစ့ၢ်ကီးန့ၣ်လီၤ. မ့ၢ်ဒ်န့ၣ်အသိးအဃိန့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, ပမ့ၢ်ကွၢ်က့ၤလၢလံာ် 2 တံၤမသ့း အဆၢဒိၣ် 1 အဆၢဖိ 12 အပူၤန့ၣ်, အဂ့ၢ်ဒ်အံၤ, စူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါ, ဒီးယနာ်လၢအကပၢတၢ်လၢယပၢ်လၢအစုပူၤသ့ဝဲတုၤမုၢ်တနံၤန့ၣ်လီၤ. မ်ဒ်န့ၣ်အသိးအဃိန့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, လၢမုၢ်တဟါညါအံၤ တၢ်ကစီၣ်အဖီခိၣ် ယသးအိၣ်လၢပဝဲဒၣ် ဒီပုၢ်ဒီဝဲၢ်ယွၤပှၤပှၤစီဆှံသ့ၣ်တဖၣ်လီၤ. တချုးလၢပဖိပလံၤသ့ၣ်တဖၣ်လၢကသးဝံၣ်ဆီၣ်ထွဲဒံးဘၣ် တၢ်သးဝံၣ်ခံယုၢ်တယုၢ်ဒံးအခါန့ၣ်န့ၣ် လၢတၢ်ပာ်စီဆှံထီၣ်က့ၤသကိးပသးစ့ၢ်ကီးအဂီၢ်, ပကအိးထီၣ်ဘၣ်စ့ၢ်ကီး ဝံသးစူၤ ပကအိးထီၣ်ဘၣ်စ့ၢ်ကီးထါသီ 169, 169 ပကစိာ်ထီၣ်သကိးပသး ပနီၢ်ခိနီၢ်ကစၢ် ပတၢ်ဆိကမိၣ်ခဲလၢာ် လၢတၢ်ပာ်စီဆှံထီၣ်က့ၤသကိးပသးလၢထါသးဝံၣ်တယုၢ်အံၤအဃိဒီး ယကမၤကတၢၢ် ပကမၤကတၢၢ် တၢ်ကစီၣ်အံၤန့ၣ်လီၤ. ပဃ့ဝံသးစူၤ ဖိဒိၣ်ခွါပသရၣ်မ့ၢ်စံးဆၢကဆၢပှၤန့ၣ်လီၤ. စုပူၤ,